လၢအဂ့ၤ ကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ် ယဆိၣ်က့ဝဲဒၣ်တဘျုးသီနီၤ, ယဆိၣ်က့တဘျုးသီအဃိသတးန့ၣ် တၢ်ကစီၣ်တဝဲန့ၣ်နီၤ ယဟဲထီၣ် live ဝဲဒၣ်တချုးဘၣ်, ဘၣ်ဆၣ်ဒီး တနံၤညါအံၤန့ၣ်နီၤ ယက့ၤအိၣ်ဆူၣ်ထီၣ်ကဒါက့ၤဝဲဒၣ်စဲးလံအဃိသတးန့ၣ်နီၤ ပကတဲဘၣ်ဃးဝဲဒၣ်လၢ တၢ်ဒုးတၢ်ယၤနီၤ လၢမုၢ်ထီၣ်တၢ်ခၢၣ်သးလၢအံၣ်စရ့လးဒီး Hamas အဘၢၣ်စၢၤတဝဲန့ၣ်လီၤနီၤ. ဒီး Hamas သ့ၣ်တဖၣ်နီၤ ဟဲနုာ်လီၤဒုးဆိဝဲဒၣ်အံၣ်စရ့လးနီၤ, ပှၤအံၣ်စရ့လးဖိတဝဲ အဝဲသ့ၣ်ဟဲနုာ်လီၤဒုးဆိဝဲဒၣ် စးထီၣ်ဝဲဒၣ်လၢ လါအီးကထိဘၢၣ် 7 သီဖဲန့ၣ်ဒၣ်ဝဲ, ဒီး တနံၤဃီလီၤနီၤ တၢ်ဒုးန့ၣ်စးထီၣ်ဝဲဒၣ်လၢဂီၤခီ 4 နၣ်ရံၣ် 5 နၣ်ရံၣ်ထဲန့ၣ်နီၤ, တုၤလီၤလၢတၢ်တနံၤဃီမုၢ်ဝါထီၣ် 11 နၣ်ရံၣ်ခီဘျီဒ်န့ၣ်နီၤ အံၣ်စရ့လး ကိတိာ်ခိၣ်ကျၢၢ်တဝဲန့ၣ် ဘိးဘၣ်ရၤလီၤဝဲဒၣ်တၢ်ဒုးအဃိသတးန့ၣ်နီၤ အံၣ်စရ့လးက့ၤဒုးကဒါက့ၤဝဲဒၣ် Hamas သ့ၣ်တဖၣ်စးထီၣ်လၢနံၤန့ၣ်နီၤ တၢ်ဒုးတၢ်ယၤတဝဲန့ၣ် ဆူၣ်ဝဲဒၣ်, ဘၣ်ဆၣ်ဒီးတၢ်ဒုးတၢ်ယၤလၢအဝဲန့ၣ် ကဲထီၣ်ဝဲဒၣ်လၢ အခီၣ်ထံးန့ၣ်နီၤ Hamas သ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်လၢ Gaza လၢကီၢ်ဆၢလၢအံၣ်စရ့လးအအိၣ်တၢ်လီၢ်ဖဲန့ၣ် ဟဲနုာ်လီၤဝဲဒၣ်တၢ်လီၢ်န့ၣ် တဘျုးတီၤညါနီၤ, ဘျီန့ၣ် ဟဲနုာ်လီၤဒုးဝဲဒီး ဖဲလၢအံၣ်စရ့လးက့ၤဒုးဆၢန့ၣ် အါတက့ၢ်န့ၣ် air strike က့ၤ အါတက့ၢ်န့ၣ် ခးလီၤဝဲဒၣ်မျိာ်သၣ်လၢကလံၤကျါဒ်န့ၣ်သ့ၣ်တဖၣ်လီၤ. ဒီးဖဲန့ၣ်န့ၣ် အမဲရကၤတဝဲန့ၣ် ဆှၢလီၤဝဲဒၣ်စ့ၢ်ကီးဒီဒူၣ်, ဘၣ်ဆၣ်ဒီးလၢအပူၤကွံာ်ခံသီတဝဲန့ၣ် အပူၤကွံာ်ခံသီတဝဲန့ၣ် အံၣ်စရ့လးသုးမုၢ်တဝဲန့ၣ် လဲၤနုာ်လီၤဝဲဒၣ်လၢ Gaza လံနီၤ. တုၤလၢအံၣ်စရ့လးသုးတဝဲလဲၤနုာ်လီၤတဘျီဃီန့ၣ်နီၤ တၢ်စံးဝဲဒၣ်လၢ Gaza တဝဲန့ၣ်နီၤ ဟီၣ်ခိၣ်တဝဲန့ၣ် တထူဝဲဒၣ်လီၤ. စံးတၢ်န့ၣ်နီၤ တၢ်ဒုးတၢ်ယၤတဝဲန့ၣ် ဆူၣ်ဝဲဒၣ်ဒိၣ်နီၢ်မးနီၤ. ဒီးဘၣ်မနုၤဃိလၢအံၣ်စရ့လးတဝဲန့ၣ် ဘၣ်အိၣ်ခိးဝဲဒၣ်လၢ ပကတဲတၢ်လဲၣ် လၢအနွံလၢကနုာ်လီၤဝဲဒၣ်လၢအဝဲန့ၣ် လၢကနုာ်လီၤဝဲဒၣ်လၢ Gaza လဲၣ်န့ၣ်နီၤ. ခီဖျိလၢ Gaza န့ၣ်မ့ၢ်ဒၣ်တၢ်လီၢ်အ့ၣ်အ့ၣ်ဖိလီၤ. အဒီၣ်ဃီန့ၣ် အိၣ်ဒၣ် 6 မံၤလၢ်ဖိ အထီန့ၣ် 25 မံၤလၢ်အ့ၣ်အ့ၣ်ဖိလီၤ. Gaza ဝဲတၢ်လီၢ်တစဲးဖိဝဲန့ၣ်န့ၣ်နီၤ ပှၤ Palestine ဖိအိၣ်ဝဲဒၣ် ခံကကွဲၢ်ဒီး အဝဲန့ၣ်သၢကလီၢ်ထဲန့ၣ်ညါ ခံကကွဲၢ်ဘျဲၣ်ညါအဃိသတးန့ၣ်နီၤ Palestine ဖိသ့ၣ်တဖၣ်နီၤ လၢပှၤကမျၢၢ်သ့ၣ်တဖၣ်န့ၣ် သံဝဲဒၣ်ဒီဒူၣ်ဒီထၢညါနီၤ. အဃိန့ၣ်နီၤ တချုးဒ်လၢပတဲဝဲဒၣ်တၢ်ဒုးတၢ်ယၤသ့ၣ်တဖၣ်အံၤ ဒီးအဂ့ၢ်အကျိၤဒံးဘၣ်န့ၣ် ပကကွၢ်ဝဲဒၣ်လၢနီၤ တၢ်သံတၢ်ပှၢ်တစဲးနီၤ. လၢလါ October 7 သီ Hamas ဟဲနုာ်လီၤဒုးဝဲဒၣ်အံၣ်စရ့လးန့ၣ် မၤသံဝဲဒၣ်ပှၤအံၣ်စရ့လးဖိန့ၣ်နီၤ 1400 ဂၤနီၤ. အံၣ်စရ့လးဖိတဝဲသံဝဲဒၣ် 1400 ဂၤ လၢတသီတီၢ်ပူၤတဝဲ ဒီးက့ၤဖီၣ်ဝဲဒၣ်ပှၤဂၤန့ၣ်လၢ 200 ဘျဲၣ်ညါ က့ၤဖီၣ်ပိာ်မုၣ်ပိာ်မၢၤဖိသၣ်သူၣ်က့သးပှၢ်သ့ၣ်တဖၣ်နီၤ. ဒီးလၢစးထီၣ်ဝဲဒၣ်လၢ အံၣ်စရ့လးတဝဲန့ၣ် အသုးတဝဲက့ၤဒုးကဒါက့ၤဆၢဝဲဒၣ်နီၤ က့ၤအိးထီၣ်က့ၤတၢ်ဒုးမဲာ်သးဒီးက့ၤခီၣ်ဆၢက့ၤဝဲဒၣ်န့ၣ်နီၤ Palestinian နီၤ Palestine ဖိတဝဲနီၤ Palestinian တဝဲန့ၣ်နီၤ သံဝဲဒၣ် 7326 ဂၤလံနီၤ. အဃိသတးန့ၣ်နီၤ အံၣ်စရ့လးတဝဲန့ၣ် ပှၤဟဲမၤသံမၤဝီဝဲဒၣ်အပှၤကမျၢၢ်န့ၣ်နီၤ တမ့ၢ်လၢအကပျဲပူၤဝဲဒ်န့ၣ်ဘၣ်နီၤ. အဃိန့ၣ် Palestine ဖိတဝဲ ပှၤကမျၢၢ်တဝဲန့ၣ် သံဝဲဒၣ်ထီၣ်ဘးလၢ 7326 ဂၤလံနီၤ. ဒီးမ့မ့ၢ်ဝဲဒၣ်လၢပှၤအံၣ်စရ့လးဖိဘၣ်ဒိဘၣ်ထံးအီၤဒ်န့ၣ် အိၣ်ဝဲဒၣ်လၢ 5431 ဂၤနီၤ လၢအဘၣ်ဒိဘၣ်ထံးနီၤ injuries န့ၣ်နီၤ အိၣ်ဝဲဒၣ် 5000 ဘျဲၣ်ညါ. ဒီးမ့မ့ၢ်ဝဲဒၣ်လၢ Palestinian ဖိနီၤ sorry Palestine ဖိနီၤ Palestinian ဖိ ဘၣ်ဒိဘၣ်ထံးန့ၣ် အိၣ်ဝဲဒၣ် 18967 ဂၤန့ၣ်လီၤနီၤ. ဒီးပှၤအံၣ်စရ့လးဖိလၢဘၣ်သုးလီၤသုးကျဲဝဲဒၣ် ခီဖျိလၢတၢ်ဒုးတၢ်ယၤကဲထီၣ်ဒံးအဃိန့ၣ် အိၣ်ဝဲဒၣ် 250,000 နီၤ 250,000 တဝဲန့ၣ်နီၤ ကဘၣ် displace ဝဲဒၣ် လၢတၢ်ဒုးကဲထီၣ်ဝဲဒၣ်လၢ Gaza ဒီးအံၣ်စရ့လး ကီၢ်ဆၢဖဲန့ၣ်မ့ၢ်ဂ့ၤ, ဒီးလၢကီၢ်အံၣ်စရ့လး လၢကလံၤစိးတခီလၢ Hezbollah လၢ Lebanon နီၤ Lebanon Hezbollah လၢအမ့ၢ်စ့ၢ်ကီးဝဲဒၣ် Islamic အသုးတဖုစ့ၢ်ကီးန့ၣ်နီၤ ခးလီၤဝဲဒၣ်မျိာ်သၣ်ဖဲန့ၣ် တၢ်လီၢ်ဖဲန့ၣ်စ့ၢ်ကီးန့ၣ် ပှၤအံၣ်စရ့လးသ့ၣ်တဖၣ်ဘၣ်သုးလီၤသုးကျဲစ့ၢ်ကီးဝဲဒၣ်နီၤ. ဒီးမ့မ့ၢ်ဝဲဒၣ်လၢ Palestinian လၢ Gaza ဖဲန့ၣ်နီၤ ပှၤ Palestine ဖိလၢအိၣ်လၢ Gaza ဖဲန့ၣ်န့ၣ်နီၤ ဘၣ်သုးလီၤသုးကျဲန့ၣ်အိၣ်ဝဲဒၣ် တကကွဲၢ်ဒီးလွံၢ်ကလီၢ်ညါနီၤ. လၢတၢ်ဆၢကတီၢ်ဖုၣ်ကိာ်ဖိအပူၤလီၤန့ၣ် ပှၤအဂၤတကကွဲၢ်ဒီးလွံၢ်ကလီၢ်ဒၣ်ဝဲညါန့ၣ် ဘၣ်သုးလီၤသုးကျဲ ဘၣ်ဆၣ်ဒီးနီၤ လၢ Gaza ဒၣ်ဝဲတၢ်သုးလီၤသုးကျဲန့ၣ်တညီဘၣ်, လၢအမဲာ်ညါန့ၣ်အိၣ်ဝဲဒၣ် Mediterranean ပီၣ်လဲၣ်နီၤ, ဒီးလၢအဝဲန့ၣ်လဲၤနုာ်ဝဲဒၣ်လၢအဝဲန့ၣ် အကပၤဖဲန့ၣ်အီၤဒ်န့ၣ် အဲၤကူပတူးအိၣ်နီၤ, လဲၤနုာ်ဝဲဒၣ်လၢအဲၤကူပတူးကသ့နီၤ, ဒီး Gaza ဒၣ်ဝဲန့ၣ်တၢ်လီၢ်အံဖိဒီးပှၤတနီၤန့ၣ်နီၤ လၢယဒိကနၣ်ဝဲဒၣ်တၢ်ကစီၣ်ဒီးယနုာ်လီၤကွၢ်ဝဲဒၣ်လၢ Palestine နီၤ, Palestinian တပၤတၢ်ကစီၣ်တပၤန့ၣ်နီၤ အဝဲသ့ၣ်တဲဒၣ်နီၤ, ပှၤတနီၤနီၤန့ၣ်တဲဒၣ်လၢ သုးလီၤသုးကျဲမးန့ၣ် တညီဘၣ်, ဘၣ်မနုၤဃိလဲၣ်နီၤ, ဖဲလၢနကၠီၤဒီးနလီၢ်နကျဲဒီးနလဲၤန့ၣ် နကဘၣ်လဲၤလၢနခီၣ်နီၤ, နကဘၣ်ဟးဝဲဒၣ်လၢခီၣ်န့ၣ် 25 မံၤလါန့ၣ် လၢအဝဲန့ၣ် နနီလၢသိလ့ၣ်ဒီးတၢ်မ့ၢ်မုာ်မ့ၢ်ခုၣ်န့ၣ် တမ့ၢ်တၢ်နီတမံၤဘၣ်. ဘၣ်ဆၣ်ဒီးတၢ် 25 မံၤလါဝဲန့ၣ် ဖဲလၢမျိာ်သၣ်သ့ၣ်တဖၣ် ဟဲစူၤလီၤဝဲဒၣ်ဒ်သိးမူခိၣ်စူၤထံလၢနဖီခိၣ်ဒီး ဟီၣ်ခိၣ်ဒီးဝဲတထြူဝဲဒၣ်ဒ်န့ၣ်နီၤ, တၢ် 25 မံၤလါဝဲန့ၣ်နီၤ နကလဲၤဝဲန့ၣ် တမ့ၢ်တၢ်ညီဘၣ်. အဃိန့ၣ် Palestine ဖိတနီၤဒ်န့ၣ် တဲဝဲဒၣ်နီၤ, မ့ၢ်ဘၣ်သံအီၤဒ်န့ၣ် ကသံဝဲဒၣ်လၢအဝဲန့ၣ် အသူသ့ၣ်လၤကပီၤလီၤ. စံးတၢ်န့ၣ် ကအိၣ်လၢဟံၣ်လၢဃီဒီးကသံမစးလီၤနီၤ, တသုးလီၤသုးကျဲဒီး တဟးသံလၢကျဲမုၢ်ကျဲကပၤဒ်န့ၣ်လၢၤဘၣ်. အဃိန့ၣ်နီၤ မ့ၢ်ဒၣ်တၢ်လီၤသးဘၣ်ဒိစ့ၢ်ကီးလၢပှၤကမျၢၢ်သ့ၣ်တဖၣ်အဂီၢ်နီၤ, တၢ်ကီတၢ်ခဲနီၤ. ဒီးခဲအံၤန့ၣ်နီၤ civilian နီၤ, ပှၤလၢ Hamas ဖီၣ်န့ၢ်ဃာ်ဝဲဒၣ်လၢအပာ်ဃုာ်စ့ၢ်ကီးဝဲဒၣ် အံၣ်စရ့လးသုးဒီးပှၤကမျၢၢ်န့ၣ် အိၣ်ဝဲဒၣ်ခဲလၢာ်န့ၣ် 229 ဂၤဒၣ်ဝဲ, ဒီးပျၢ်လီၤက့ၤဝဲဒၣ်န့ၣ် လွံၢ်ဂၤဒၣ်ဝဲနီၤ. ဒီးခံန့ၣ် တၢ်မၤစၢၤဒၣ်ဝဲလၢဘၣ်တၢ်ဆှၢလီၤဝဲဒၣ်လၢ Gaza န့ၣ်နီၤ, အဝဲန့ၣ် truck အခိၣ်န့ၣ် 84 ခိၣ်ဒၣ်ဝဲနီၤ, truck အခိၣ် 84 ခိၣ်ဒၣ်ဝဲန့ၣ် ဘၣ်တၢ်ဆှၢလီၤဝဲဒၣ်လၢ Gaza လၢတၢ်ကလဲၤမၤစၢၤဟ့ၣ်ဝဲဒၣ် ပှၤကမျၢၢ်သ့ၣ်တဖၣ်ဂ့ၢ်ဂီၢ်အူတၢ်မၤစၢၤနီၤ, လၢ Gaza ဖဲန့ၣ်ဒၣ်ဝဲနီၤ. ဒီး ဟံၣ်ဃီတၢ်လီၢ်တၢ်ကျဲနီၤ, ဟံၣ်ဃီမ့ၢ်နီၤ, property မ့ၢ်နီၤ, တၢ်သူၣ်ထီၣ်သ့ၣ်ဟံၣ်ဃီသ့ၣ်လၢ အဟးဂူာ်ဟးဂီၤဝဲဒၣ်လၢတၢ်ဒုးတၢ်ယၤဝဲအံၤန့ၣ်နီၤ, လၢ Gaza ဖဲန့ၣ်န့ၣ် အိၣ်ဝဲဒၣ်ဖျၢၣ်န့ၣ် 27,781 ဖျၢၣ်ညါန့ၣ်လီၤနီၤ. ဒီးတမ့ၢ်ဒၣ်ဆံးဆံးဖိတဖျၢၣ်ဘၣ်, တၢ်ဖးဒိၣ်ဖးထီသ့ၣ်တဖၣ်စ့ၢ်ကီးန့ၣ်လီၤနီၤ. အဃိန့ၣ်နီၤ တၢ်စံးဝဲဒၣ်လၢ အံၣ်စရ့လးနီၤ, အံၣ်စရ့လး ဒီသဒၢသုးမုၢ်ခိၣ်ကျၢၢ် Yoav Gallant ဒၣ်ဝဲနီၤ, အဝဲန့ၣ်မ့ၢ်ဒၣ် Yoav Gallant ဒၣ်ဝဲ, ဒီးအဝဲဒၣ်ဝဲန့ၣ်နီၤ တဲဒၣ်လၢပကဒုးဝဲဒၣ် Hamas သ့ၣ်တဖၣ် တုၤဝဲဒၣ်လၢအလီၤပှီၢ်ကွံာ်ခဲလၢာ်ခဲဆ့ဒၣ်ဝဲ, ဒီးပှၤလၢပဒုးအီၤသ့ၣ်တဖၣ်န့ၣ် တမ့ၢ်ဝဲဒၣ်ပှၤကညီသ့ၣ်တဖၣ်ဘၣ်, မ့ၢ်ဒၣ်ပှၤဆၣ်ဖိကီၢ်ဖိသ့ၣ်တဖၣ်လီၤနီၤ. အဃိသတးန့ၣ်နီၤ တၢ်စံးဝဲဒၣ်နီၤ ခဲအံၤန့ၣ်လၢ Gaza ဒၣ်ဝဲန့ၣ် အံၣ်စရ့လးအသုးမုၢ်သ့ၣ်တဖၣ်လဲၤလီၤဝဲဒၣ်လၢ tank နီၤ, လဲၤလီၤဝဲဒၣ်လၢအဝဲန့ၣ် လဲၤလီၤလၢတၢ်စုကဝဲၤသ့ၣ်တဖၣ်လၢဒုးတၢ်လၢဟီၣ်ခိၣ်ဖီခိၣ်နီၤ, စံးတၢ်န့ၣ်လၢအပူၤကွံာ်န့ၣ် ဒ်တဲအသိးနီၤ ဒုးဝဲဒၣ်လၢ drone မ့ၢ်ဂ့ၤဒီးခးလီၤဝဲမျိာ်သၣ်မ့ၢ်ဂ့ၤလီၤ. ဘၣ်ဆၣ်ဒီးခဲအံၤန့ၣ်နီၤ Hamas သ့ၣ်တဖၣ်န့ၣ် တၢ်ကလဲၤထဲးထီၣ်ကွံာ်ဝဲဒၣ်ဆူၣ်ကိာ်ဘိဒဲလီၤအဃိန့ၣ်နီၤ တၢ်စံးဝဲဒၣ် အဝဲန့ၣ် သုးနီၤ အဂၤန့ၣ် သုးခဲလၢာ်ခဲဆ့လၢတၢ်ဒုးမူထီၣ်န့ၣ်နီၤ ယဲၢ်ကလီၢ်ညါနီၤ, တၢ်လီၢ်ဆံးဆံးဖိဝဲန့ၣ် ဆိကမိၣ်စၢ်ဝဲသုးယဲၢ်ကလီၢ်ညါနီၤ, တမ့ၢ်တၢ်စှၤဘၣ်အဃိန့ၣ် သုးန့ၣ် အါတက့ၢ်န့ၣ် လဲၤနုာ်လီၤဝဲဒၣ်လၢ Gaza ပူၤ ဒီးဒ်နထံၣ်ဘၣ်ဝဲဒၣ်တၢ်ဂီၤအသိးလီၤနီၤ, တၢ်စုကဝဲၤသ့ၣ်တဖၣ်ဒီး မျိာ်သၣ်သ့ၣ်တဖၣ်ဒီး tanker သ့ၣ်တဖၣ်နီၤ, ဟီၣ်ခိၣ်န့ၣ်တထြူလီၤခဲအံၤန့ၣ် လၢ Gaza ဖဲန့ၣ်န့ၣ်နီၤ, ဒီး လၢယတၢ်ထိၣ်ဒွးကွၢ်ဖီခိၣ်န့ၣ် ခီဖျိလၢအဝဲသ့ၣ်ဟံးန့ၢ်ဒၣ်တၢ်ဆၢကတီၢ်တစဲးန့ၣ် အဲၣ်ဒိးဝဲဒၣ်လၢ တၢတထံၣ်န့ၣ် အဲၣ်ဒိးဝဲဒၣ်လၢပှၤကမျၢၢ်လၢ Gaza သ့ၣ်တဖၣ်နီၤ ကန့ၢ်ဘၣ်ဒၣ် warning နီၤ, ပကဟဲလီၤ ပကဒုးလီၤ Hamas သ့ၣ်တဖၣ်န့ၣ်နီၤ, ပကဒုးတုၤဝဲဒၣ်လၢအလီၤမၢ်ကွံာ်လီၤ ခီဖျိလၢအဟဲဒီးမၤသံဝဲဒၣ်နီၤ အံၣ်စရ့လးဖိသ့ၣ်တဖၣ်အဃိန့ၣ်နီၤ, ဟ့ၣ်ဝဲဒၣ် warning ဒ်သိးလၢပှၤကမျၢၢ်လၢ Palestine ဖိသ့ၣ်တဖၣ်အစှၤကတၢၢ်နီၤ ကအိၣ်ဒီးတၢ်ဆၢကတီၢ်လၢကသုးလီၢ်သုးကျဲ ဘၣ်ဆၣ်ဒီးတမ့ၢ်တၢ်ညီဘၣ်နီၤ, ဒ်တဲတ့ၢ်အသိးနီၤ လီၤဂာ်ဝဲဒၣ်ဒ်သိးလၢတၢ်ဒၢဆံးဆံးဖိတဖျၢၣ်ဒီးနစံၣ်ဝံဂီၤဝဲဖဲန့ၣ်လီၤနီၤ, တၢ်လီၢ်အံၤဖိ ဒ်လဲၣ်ဂ့ၤသ့ၣ်န့ၣ်နီၤ တၢတထံၣ်ဒီးခံထံၣ်တထံၣ်န့ၣ်နီၤ ခီဖျိလၢ Hamas သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ပူၤပူၤနီၤ, အိၣ်ဝဲဒၣ်တၢ်ပူၤနီၤ, အဃိန့ၣ်နီၤ အံၣ်စရ့လးသုးသ့ၣ်တဖၣ်န့ၣ်နီၤ အဝဲသ့ၣ်အဆိကတၢၢ်န့ၣ်ဒီး ကဘၣ် assess ဝဲဒၣ်နီၤ, စံးတၢ်န့ၣ်နီၤ ကဘၣ်မၤလိဝဲဒၣ်နီၤ တၢ်ပူၤသ့ၣ်တဖၣ်န့ၣ် အိၣ်ဝဲဒၣ်ဒ်လဲၣ် ဒီးအက့ၢ်အဂီၤအိၣ်ဒ်လဲၣ် အိၣ်လၢတၢ်လီၢ်ဖဲလဲၣ်နီၤ, အဃိန့ၣ်နီၤ တၢ်ပူၤသ့ၣ်တဖၣ်လၢ Gaza လၢဟီၣ်ခိၣ်ဖီလာ်န့ၣ် တၢ်ပူၤသ့ၣ်တဖၣ်န့ၣ် အိၣ်ဝဲဒၣ်လၢအကျိာ်ဘိနီၤ tunnel မ့ၢ်နီၤ, စံးတၢ်န့ၣ် တၢ်ပူၤတမ့ၢ်လၢအခုၣ်လီၤဆိကဲအံၤဘၣ်နီၤ, လဲၤဝဲဒၣ်လၢဟီၣ်ခိၣ်လာ်ကဲအံၤန့ၣ် tunnel စံးတၢ်န့ၣ် တၢ်ပူၤကျိာ်ဘိကဲန့ၣ်န့ၣ်နီၤ အိၣ်ဝဲဒၣ်လၢအကထိညါ, အဃိသတးန့ၣ်နီၤ အံၣ်စရ့လးသုးတဝဲန့ၣ် အဝဲဒုးအိၣ်ထီၣ်ဝဲဒၣ် အဝဲသ့ၣ်အ technology န့ၣ်ဂ့ၤမး, အဃိသတးန့ၣ်နီၤ အဝဲသ့ၣ်မၤန့ၢ်ဝဲဒၣ်စဲးလၢ မၤကွၢ်ဝဲဒၣ်နီၤ တၢ်ပူၤဖဲလဲၣ်ဖဲလဲၣ်ဒီး တုၤမ့ၢ်အဝဲ ဝဲသ့ၣ်သ့ၣ်ညါဝဲန့ၣ်နီၤ တၢ်ပူလၢအကထိတဝဲန့ၣ် အဝဲသ့ၣ်မၤဟးဂီၤဝဲဒၣ်လံ. ဘၣ်ဆၣ်ဒီးတၢ်ပူအိၣ်တ့ၢ်ဒံးဝဲဒၣ်ဒီဒူၣ်ဒံး, ဒီး Hamas သ့ၣ်တဖၣ်န့ၣ် သူဝဲဒၣ်တၢ်ပူသ့ၣ်တဖၣ်အံၤလၢ ပာ်ကီၤဝဲဒၣ်တၢ်စုကဝဲၤမ့ၢ်ဂ့ၤ, တၢ်ပူသ့ၣ်တဖၣ်အံၤန့ၣ် တမ့ၢ်ဒၣ်တၢ်ပူသ့ၣ်တဖၣ်လၢအခုၣ်ဝဲဒၣ်ယိယိဘၣ်. တၢ်ပူသ့ၣ်တဖၣ်အံၤန့ၣ်နီၤ လီၤဂာ်ဝဲဒၣ်ဒ်သိးလၢပျၢၤလၢအဝဲန့ၣ် အမဲရကၤဒီး Vietnam ဒုးလိာ်သးခါန့ၣ် Vietnam စ့ၢ်ကီးန့ၣ်နီၤ ခုၣ်ဝဲဒၣ်တၢ်ပူဒ်အံၤစ့ၢ်ကီးလီၤနီၤ. စးထီၣ်လၢ Vietnam ကလံၤစိးတုၤလီၤလၢကလံၤထံးနီၤ, ဒီးအဝဲသ့ၣ်အိၣ်ခူသူၣ်ဝဲဒၣ်လၢတၢ်ပူပူၤနီၤ, မၤဒ်သိးတၢ်ပူပူၤန့ၣ် ပာ်ပာ်ကီတၢ်အီၣ်အိၣ်နီၤ, အိၣ်ဒီးကသံၣ်ကသီအလီၢ်သ့ၣ် ဒီးတၢ်ဒုးတၢ်ယၤမ့ၢ်ကဲထီၣ်န့ၣ် ကမၤဒ်လဲၣ် strategy သ့ၣ်တဖၣ်န့ၣ် ပာ်လီၤခဲလၢာ်နီၤ. အဃိသတးန့ၣ်နီၤ အဝဲသ့ၣ် assess ဝဲဒၣ်နီၤ, စံးတၢ်န့ၣ် ကဘၣ်ဃိထံသ့ၣ်ညါဝဲဒၣ်တၢ်ပူသ့ၣ်တဖၣ်အဂ့ၢ်အကျိၤမုၢ်မုၢ်နီၢ်နီၢ်မးန့ၣ်နီၤ. ဖဲန့ၣ်ဆၢကတီၢ်န့ၣ် အမဲရကၤဆှၢလီၤစ့ၢ်ကီးဝဲဒၣ် သုးကဘီဖးဒိၣ်သ့ၣ်တဖၣ်လၢအတီကဘီယူၤသ့ၣ်တဖၣ်မ့ၢ်ဂ့ၤနီၤ, ဆှၢလီၤစ့ၢ်ကီးဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် ဒီဒူၣ်လၢအံၣ်စရ့လးအဂီၢ်လီၤနီၤ. ဒီးအဝဲန့ၣ် အမဲရကၤဆှၢလီၤစ့ၢ်ကီးဝဲဒၣ် ပှၤသုးဖိသ့ၣ်တဖၣ်လၢကလဲၤမၤစၢၤဝဲဒၣ်အံၣ်စရ့လးလၢကဖျဲလီၤဝဲဒၣ်နီၤ, တၢ်ဒုးတၢ်ယၤလၢ Gaza ဝဲအံၤန့ၣ်နီၤ, ကလဲၤနုာ်လီၤဒုးဝဲဒၣ်လၢအဝဲန့ၣ် ground နီၤ, စံးတၢ်န့ၣ် ကလဲၤနုာ်လီၤဒုးဝဲဒၣ်န့ၣ်နီၤ, အ strategy ကဘၣ်အိၣ်ဒ်လဲၣ်ဒ်လဲၣ်န့ၣ် ဖျဲလီၤဝဲဒၣ်ခဲလၢာ်ခဲဆ့နီၤ. အဃိသတးန့ၣ်နီၤ ခဲအံၤန့ၣ် တၢ်စံးဝဲဒၣ်လၢ Gaza တဝဲန့ၣ် ဟီၣ်ခိၣ်တထူဝဲဒၣ်လံနီၤ, ဒီးပကကွၢ်ဝဲဒၣ်ဖဲအံၤတထံၣ်နီၤ, အဝဲန့ၣ် တၢ်ဒုးတၢ်ယၤခဲအံၤနီၤ, ခဲအံၤန့ၣ်နီၤ ပှၤသုးဖိသ့ၣ်တဖၣ်နီၤ, အံၣ်စရ့သုးမုၢ်နီၤ, သုးမုၢ်န့ၣ်လၢအကထိသ့ၣ်တဖၣ်နီၤ, အကထိသ့ၣ်တဖၣ်န့ၣ်နီၤ, လဲၤနုာ်လီၤဝဲဒၣ်လၢ Gaza ပူၤလံနီၤ, ဒီးခဲခဲအံၤန့ၣ်နီၤ Palestinian ဖိတဝဲနီၤ သံဝဲဒၣ်န့ၣ် ထီၣ်ဘးဝဲဒၣ်လၢ 7000 ဘျဲၣ်လံနီၤ. အဃိန့ၣ်နီၤ 7000 ဘျဲၣ်လံ တမ့ၢ်ဝဲဒၣ်တၢ်စှၤဘၣ်နီၤ. ဒီးခဲအံၤန့ၣ်နီၤ အဝဲသ့ၣ်မၤသံန့ၢ်စ့ၢ်ကီးဝဲဒၣ်နီၤ, အံၣ်စရ့လးသုးမုၢ်မၤသံန့ၢ်စ့ၢ်ကီးဝဲဒၣ် ပှၤတဂၤလၢအမ့ၢ်ဝဲဒၣ်ပှၤတီခိၣ်ရိၣ်မဲတၢ်လၢအဖျဲလီၤဝဲဒၣ်လၢတၢ်ကနုာ်လီၤဒုးဝဲဒၣ် တၢ်ကနုာ်လီၤဒုးဝဲဒၣ်အံၣ်စရ့လးနီၤ Hamas သ့ၣ်တဖၣ်အခိၣ်နီၤ. အဃိန့ၣ် Hamas terrorist အခိၣ်တဂၤအံၤန့ၣ်နီၤ တၢ်မၤသံန့ၢ်စ့ၢ်ကီးဝဲဒၣ်လံနီၤ. အဃိန့ၣ်နီၤ ကယဲၢ် Hamas terrorist အခိၣ်သ့ၣ်တဖၣ်န့ၣ် အံၣ်စရ့လးမၤသံန့ၢ်ဝဲဒၣ်န့ၣ် အိၣ်ဝဲဒၣ်သၢဂၤလံနီၤ, သၢဂၤလံနီၤ. ပှၤတဂၤအံၤန့ၣ် အကဲဒၣ်ပှၤတဂၤလၢ အလဲၤနုာ်လီၤဝဲဒၣ်လၢ ဒ်သိး တၢ်ဂီၤဖဲအံၤနထံၣ်မ့ၢ်ဧါနီၤ, လီၤဂာ်ဒ်သိးလၢကဘီယူၤ paraglide မး အ glide နုာ်လီၤဝဲဒၣ်လၢ ကီၢ်အံၣ်စရ့လး ကီၢ်ဆၢတက့တဝဲနီၤ, ဘၣ်ဃးဝဲဒၣ်လၢတၢ်ဒုးကဲထီၣ်ဝဲဒၣ်လၢ 7 သီအနံၤလၢ Hamas သ့ၣ်တဖၣ်လဲၤနုာ်လီၤမၤသံမၤဂီၤတၢ်န့ၣ်နီၤ. အဃိသတးန့ၣ် Hamas သ့ၣ်တဖၣ်န့ၣ်နီၤ လဲၤခွဲးဘၣ်ဝဲဒၣ်ကနဲဒၢနီၤ, ခဲအံၤအီၤဒ်န့ၣ် ကနဲလူၤအဝဲသ့ၣ်မၤဝဲဒၣ်တပ့ၢ်လၢၤဘၣ်နီၤ. ကဲ ပကွၢ်ဝဲဒၣ်ဖဲအံၤန့ၣ်နီၤ, တၢ်စံးဝဲဒၣ်လၢအဝဲန့ၣ် တၢ်ဒုးတၢ်ယၤခဲခဲအံၤဒၣ်ဝဲန့ၣ်နီၤ, အံၣ်စရ့လးဝဲန့ၣ် အသူဝဲဒၣ်တၢ်စုကဝဲၤသ့ၣ်တဖၣ်နီၤ, လၢအမ့ၢ်ဒၣ် drone မ့ၢ်ဂ့ၤ, လၢအမ့ၢ်ဒၣ်မျိာ်သၣ်ဖးဒိၣ်မ့ၢ်ဂ့ၤ, လၢအမ့ၢ်ဒၣ် tanker ဒ်သ့ၣ်တဖၣ်မ့ၢ်ဂ့ၤနီၤ, ဒီးလဲၤနုာ်လီၤဝဲဒၣ်အဂံၢ်ဘါပှဲၤပှဲၤလၢ Gaza ဖဲန့ၣ်, ဒီးတကးဒံးဘၣ်န့ၣ်နီၤ, အဝဲသ့ၣ်ဒိးန့ၢ်ဘၣ်စ့ၢ်ကီးဝဲဒၣ် ကျဲလၢကမၤလီၤပှီၢ်ကွံာ်ဝဲဒၣ် Hamas အတၢ်ပူၤသ့ၣ်တဖၣ်အံၤနီၤ, ဒ်သိးကဘၣ်ဒုးဝဲဒၣ်ဒ်လဲၣ်နီၤ. ဖဲအံၤန့ၣ် တၢ်စံးဝဲဒၣ်လၢအဝဲသ့ၣ်ကသူဝဲဒၣ်နီၤ IDF နီၤ, Israel Defense Force ဒၣ်ဝဲန့ၣ်နီၤ, အဝဲသ့ၣ်န့ၣ် ကသူဝဲဒၣ် device တခါလၢတၢ်ကိးဝဲဒၣ်လၢ sponge bomb နီၤ, sponge bomb စံးတၢ်န့ၣ် အလီၤဂာ်ဝဲဒၣ်ဒ်သိး သုသ့ၣ်ညါမ့ၢ်ဧါ, ပှၤမ့ၢ်သ့ကဆှီတၢ်န့ၣ် ဒ်သိးအစုနုာ်ဝဲဒၣ် ပှၤသ့ကဆှီတၢ် ပှၤသူမ့ၢ်ဧါ, ကဖီကဖီန့ၣ်န့ၣ် အစုဝဲဒၣ် ဆးပၠၣ်ထံသ့ၣ်မတၤသ့ၣ်တခါန့ၣ်ဧါ, ကသူဝဲဒၣ် တၢ်လၢအမၤသး တမ့ၢ်တၢ်တခါန့ၣ်ဘၣ်, အတၢ်အဒိမ့ၢ်နီၤ, ယဟ့ၣ်ပၠးသုအဒိနီၤ. အဃိသတးန့ၣ် ကသူဝဲဒၣ် system တခါလၢအလီၤဂာ်ဝဲဒၣ်ဒ်သိးလၢ sponge bomb ဒၣ်ဝဲနီၤ, လၢကပာ်ဃုာ်ဝဲဒၣ်ဒီး chemical နီၤ, ကပာ်ဃုာ်ဝဲဒၣ်ဒီးဂၢ်သ့ၣ်တဖၣ်လၢအအိၣ်ဝဲဒၣ်ဒီးအထံသ့ၣ်တဖၣ်နီၤ, ဒီးတဲဝဲဒၣ်နီၤ အဝဲကကွံာ်နုာ်ဝဲဒၣ် အဝဲန့ၣ် တၢ်လိၣ်တခါန့ၣ်လၢအစုစိာ်ဝဲဒၣ်လၢ chemical သ့ၣ်တဖၣ်နီၤ, ကကွံာ်နုာ်ဝဲဒၣ်လၢ Hamas သ့ၣ်တဖၣ်အံၤ အတၢ်ပူၤပူၤနီၤ, ကကွံာ်နုာ်ဝဲဒၣ်လၢအပူၤပူၤနီၤ, ဒီးဖဲန့ၣ်န့ၣ်နီၤ Hamas သ့ၣ်တဖၣ်န့ၣ် က block ဃာ်ဝဲဒၣ်တၢ်ပူၤအီၤဒီး Hamas သ့ၣ်တဖၣ်န့ၣ် တမ့ၢ်လၢဟးစံၣ်ထီၣ်က့ၤဝဲဒၣ်, ဟးစံၣ်ထီၣ်ဝဲဒၣ်ကသ့ဘၣ်နီၤ, ဟးစံၣ်ထီၣ်ဝဲဒၣ်ကသ့ဘၣ်နီၤ. အဝဲသ့ၣ်မ့ၢ်လဲၤသုးကွံာ်ဝဲဒၣ် တၢ်လၢ တၢ်စုစိာ်လိၣ်တခါလၢ အိၣ်ဝဲဒၣ်ဒီး chemical လၢအဝဲန့ၣ် အံၣ်စရ့လးနီၤ က block ဃာ်ဝဲဒၣ်အဝဲသ့ၣ်အတၢ်ပူၤန့ၣ်နီၤ အဝဲကကဲဝဲဒၣ်ဒ်သိးလၢ မ့ၣ်ပိၢ်ကၢ်န့ၣ်နီၤ, ဘျီဒ်န့ၣ် ကပိၢ်ထီၣ်ဝဲဒၣ်မ့ၢ်ဂ့ၤ, ဒီးအထံတဝဲန့ၣ်နီၤ ကယွၤလီၤမ့ၢ်ဂ့ၤဒီး ကကဲဝဲဒၣ်တၢ်စုကဝဲၤဒ်န့ၣ်တခါနီၤ, အဝဲန့ၣ် အံၣ်စရ့လးတဝဲန့ၣ်နီၤ သူဝဲဒၣ်ဒ်န့ၣ်န့ၣ်လီၤ. ဒီးခဲခဲအံၤန့ၣ် ပကွၢ်ဝဲဒၣ်နီၤ Hamas သ့ၣ်တဖၣ်နီၤ Hamas အ commander တဂၤအံၤန့ၣ် အ commander စ့ၢ်ကီးန့ၣ် ဘၣ်တၢ်မၤသံန့ၢ်ဝဲဒၣ်လံနီၤ. ဘျီဒ်န့ၣ်နီၤ တၢ်စံးဝဲဒၣ်လၢ ခဲခဲအံၤန့ၣ်နီၤ အဝဲသ့ၣ်တဖၣ်မၤဟးဂီၤန့ၢ်ဝဲဒၣ်နီၤ, မၤဟးဂီၤဝဲဒၣ် tunnel သ့ၣ်တဖၣ်နီၤ အဘိလၢအကထိညါ, မ့ၢ်ဝံၤန့ၣ်နီၤ Israel Defense Force နီၤ IDF ဒၣ်ဝဲန့ၣ်နီၤ အဝဲသ့ၣ်လဲၤနုာ်လီၤဝဲဒၣ်လၢ underground နီၤ လၢဟီၣ်ခိၣ်ဖီလာ်နီၤ target ဝဲဒၣ်တၢ်လီၢ်န့ၣ် အတီၤ 150 ညါ လၢ Gaza လၢကလံၤစိးတက့တဝဲလၢတနၤတီၢ်ပူၤန့ၣ်နီၤ, ဒီးအဝဲသ့ၣ်တဖၣ်နီၤ မၤသံစ့ၢ်ကီးဝဲဒၣ် Hamas အခိၣ်ဒိၣ်သ့ၣ်တဖၣ်န့ၣ် မၤသံန့ၢ်စ့ၢ်ကီးဝဲဒၣ်နီၤ. အဃိန့ၣ်နီၤ လၢတနံၤညါအံၤ Saturday ဂီၤခီတဝဲန့ၣ်နီၤ IDF နီၤ လၢအမ့ၢ်ဝဲဒၣ် အံၣ်စရ့လးအသုးမုၢ်ဒိၣ်န့ၣ် ပာ်ဖျါထီၣ်ဝဲဒၣ်လၢအဝဲ intelligence ဒၣ်ဝဲန့ၣ်နီၤ ပာ်ဖျါထီၣ်ဝဲဒၣ်လၢ IDF fighter jet တဘ့ၣ်န့ၣ်နီၤ မၤသံဝဲဒၣ် Abu Rakba နီၤ. Abu Rakba န့ၣ် မ့ၢ်ဝဲဒၣ်ပှၤတဂၤအံၤနီၤ လၢအမ့ၢ်ဒၣ်ပှၤ ဝဲန့ၣ် paraglide နီၤ စံးတၢ်န့ၣ် ဟဲဒၢးလီၤနုာ်ဝဲဒၣ် တၢ်မနုၤတခါအံၤလဲၣ် လီၤဂာ်ဒ်သိးပှၤတ့သိးကဘီယူၤနီၤ တၢ်န့ၣ် ဟဲနုာ်လီၤဝဲဒၣ်လၢ အံၣ်စရ့လးကီၢ်ပူၤလၢ ကီၢ်ဆၢဖဲန့ၣ်လၢလါ October 7 သီနီၤ လၢတၢ်မၤသံမၤဂီၤနီၤ အဃိသတးန့ၣ် တဂီၤညါအံၤဒၣ်ဝဲနီၤ တဂီၤညါအံၤဒၣ်ဝဲန့ၣ်နီၤ တၢ်မၤသံန့ၢ်ဝဲဒၣ်အီၤလံနီၤ. ပှၤတဂၤအံၤန့ၣ်နီၤ မ့ၢ်ဝဲဒၣ်ပှၤလၢအ plan လီၤဝဲဒၣ် Hamas အတၢ်ဟဲဒုးဝဲဒၣ် အံၣ်စရ့လးနီၤ တၢ်ဟဲဒုးလၢ drone မ့ၢ်ဂ့ၤ တၢ်ဟဲနုာ်လီၤဝဲဒၣ်လၢ paragliders မ့ၢ်ဂ့ၤနီၤ ဒီးတၢ်ခးလီၤတၢ်လၢမျိာ်သၣ်မ့ၢ်ဂ့ၤန့ၣ်နီၤ ပှၤတဂၤအံၤန့ၣ် မ့ၢ်ဝဲဒၣ်ပှၤလၢအ plan လီၤတၢ်ဒီးဟံးမူဒါအဃိသတးန့ၣ် တၢ်မၤသံန့ၢ်ဝဲဒၣ်အီၤလံနီၤ. ဒီး ကဲနီၤ တၢ်ဒုးတၢ်ယၤဒၣ်ဝဲန့ၣ် ကဆူၣ်ဒိၣ်ထီၣ်ဝဲဒၣ် ဒီးခဲခဲအံၤန့ၣ်နီၤ ခဲခဲအံၤန့ၣ် ထံကီၢ်သ့ၣ်တဖၣ်န့ၣ်နီၤ လၢအဃ့ထီၣ်ဝဲဒၣ်လၢတၢ်ဒုးတၢ်ယၤကပတုာ်အဂီၢ်န့ၣ် အိၣ်ဝဲဒၣ်ဒီဒူၣ်နီၤ. ဒ်န့ၣ်အသိးန့ၣ်နီၤ မ့မ့ၢ်ဝဲဒၣ်လၢ အဝဲန့ၣ် အမဲရကၤပူၤန့ၣ် ပဒိၣ်ပူၤစ့ၢ်ကီးန့ၣ် တၢ်လီၤမုၢ်လီၤဖးအိၣ်စ့ၢ်ကီးဝဲဒၣ် ဒ်ယရှဲပၠးတ့ၢ်လၢအပူၤကွံာ်နီၤ ပဒိၣ်ပူၤပှၤလၢအဆီၣ်ထွဲဝဲဒၣ် Hamas သ့ၣ်အိၣ်စ့ၢ်ကီးဝဲဒၣ် ဒီးတနီၤနီၤဒ်န့ၣ်နီၤ တအဲၣ်ဒိးဝဲဒၣ်လၢပှၤကမျၢၢ်နီၤ ဖလ့စသးသ့ၣ်တဖၣ်သံဒီဒူၣ်ဒီထၢဘၣ်အဃိသတးန့ၣ် အဲၣ်ဒိးဝဲဒၣ်လၢတၢ်ဒုးတၢ်ယၤဝဲအံၤကပတုာ်နီၤ. ဘၣ်ဆၣ်ဒီးလီၤဂာ်ဝဲဒၣ်လၢတၢ်ဒုးတၢ်ယၤဝဲအံၤန့ၣ် ပီဆါထီၣ်လီၤနီၤ ပီဆါထီၣ်လီၤ ဘၣ်မနုၤဃိလဲၣ်နီၤ အံၣ်စရ့လးသုးဒၣ်ဝဲလဲၤနုာ်လီၤဝဲဒၣ်လၢ Gaza ပူၤန့ၣ် အိၣ်ဝဲဒၣ်ခံသီဒ်လီၤ သၢသီနီၤ ဃုာ်ဒီးတနံၤညါအံၤန့ၣ် သၢသီဒ်လီၤနီၤ. Gaza ဒၣ်ဝဲန့ၣ်နီၤ ဟီၣ်ခိၣ်တထူညါနီၤ အဃိန့ၣ်နီၤ တမ့ၢ်လၢအံၣ်စရ့လးသ့ၣ်တဖၣ်န့ၣ် ကဟ့ၣ်ဝဲဒၣ်ဃာ်ဘၣ်နီၤ အဝဲသ့ၣ်တဖၣ်န့ၣ် တမ့ၢ်လၢကပျဲဝဲဒၣ် အဒုၣ်အဒါသ့ၣ်တဖၣ်ကမၤသံအထံဖိကီၢ်ဖိဝံၤဒီး အဒုၣ်အဒါသ့ၣ်တဖၣ်န့ၣ်နီၤ တၢ်ကဘၣ်ဟ့ၣ်ကၣ်က့ၤဝဲဒၣ်အဝဲသ့ၣ်ဒီး ဒ်န့ၣ်အသိးန့ၣ်နီၤ အံၣ်စရ့လးဒၣ်ဝဲန့ၣ် အဝဲသ့ၣ်ပညိၣ်ဝဲဒၣ်တုၤလၢကမၤဝဲဒၣ်တုၤလၢ Hamas ဒၣ်ဝဲနီၤ လၢခံတဝဲန့ၣ်နီၤ လၢခံတဝဲန့ၣ်နီၤ Hamas သ့ၣ်န့ၣ်နီၤ ဒ်သိးအသုမၤဝဲဒၣ်ဝဲန့ၣ် အံၣ်စရ့လးဒၣ်ဝဲန့ၣ် သုတဘူးလၢၤဝဲဒၣ်တဂ့ၤအဂီၢ်နီၤ ခဲခဲအံၤန့ၣ်နီၤ တၢ်ဒုးတၢ်ယၤန့ၣ်ဆူၣ်ဝဲဒၣ်ဒိၣ်မး ဒီး အဲၤကူပတူးအကီၢ်ခိၣ်န့ၣ်နီၤ ဟ့ၣ်ပလီၢ်ဝဲဒၣ် တဲဒၣ်ခဲခဲအံၤန့ၣ် Middle East နီၤ မုၢ်ထီၣ်တၢ်ခၢၣ်သးန့ၣ် လီၤဂာ်ဝဲဒၣ်ဒ်သိးမ့ၣ်ပိၢ်တဖျၢၣ်လၢနီၤ တၢ်ဆီၣ်လီၤပာ်စၢၤလၢအမ့ၢ်န့ၣ်နီၤ သုထံၣ်ဘူးမ့ၢ်ဧါ သုမ့ၢ်ကွၢ်တၢ်ဂီၤမူန့ၣ်နီၤ မ့ၣ်ပိၢ်လၢဘၣ်တၢ်မၤလၢအမ့ၢ်န့ၣ်စဲးကၢ်န့ၣ်နီၤ တီဝဲဒၣ် tick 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 နီၤ စံးတၢ်န့ၣ်နီၤ နကွၢ်န့ၣ် နသူၣ်ကနီၤသးကနီၤလီၤ ကပိၢ်ထီၣ်ဆံလဲၣ် ကပိၢ်ထီၣ်ဆံလဲၣ်နီၤ တုၤမ့ၢ်လၢအဝဲန့ၣ် အမ့ၢ်န့ၣ်စဲးကၢ်မ့ၢ်ဘၣ်န့ၣ် ပိၢ်ထီၣ်လီၤ အဲၣ်ဒိးစံးတၢ်န့ၣ်နီၤ မုၢ်ထီၣ်တၢ်ခၢၣ်သးခဲခဲအံၤဒၣ်ဝဲန့ၣ်နီၤ လီၤဂာ်ဝဲဒၣ်ဒ်သိးမ့ၣ်ပိၢ်လၢအအိၣ်ဝဲဒၣ်ဒီးအစဲးကၢ်ဒ်န့ၣ်တဖျၢၣ်လီၤ ကပိၢ်ဖးထီၣ်ဆံလဲၣ်နီၤ တၢ်ခဲလၢာ်ခဲဆ့ကပြူၤထီၣ်ဆံလဲၣ်န့ၣ်နီၤ အိၣ်ဝဲဒၣ်လၢအဝဲန့ၣ်နီၤ နၣ်ရံၣ်နၢ်ဖီဖီခိၣ်လီၤနီၤ ဘၣ်မနုၤဃိလဲၣ် မုၢ်ထီၣ်တၢ်ခၢၣ်သးန့ၣ်နီၤ ဒ်ဟီၣ်ခိၣ်ဂီၤလၢယဒုးနဲၣ်တ့ၢ်သု ဒုးနဲၣ်ပၠးတ့ၢ်သုအသိးန့ၣ်နီၤ ထံကီၢ်ဝးဝးလၢအကဝီၤဃာ်ဝဲဒၣ် အံၣ်စရ့လးန့ၣ် အံၣ်စရ့လးကီၢ် အံၣ်စရ့လးန့ၣ် မ့ၢ်ဝဲဒၣ် Arab နီၤ အဘီအမုၢ်နီၤ Arab စံးတၢ်န့ၣ် ကလုာ်ဒူၣ်နီၤ ပှၤလၢအဝဲန့ၣ်နီၤ တဘျီခီပှၤနီၤ ယတဲအီၤန့ၣ် confuse ဝဲဒၣ်နီၤ Arab စံးတၢ်န့ၣ်နီၤ ပှၤမဲမုၢ်ခိၣ်နီၤ ပှၤ Arab နီၤ Arab လူမျိုးနီၤ အဝဲန့ၣ်ကလုာ်ဒူၣ်သ့ၣ်တဖၣ်နီၤ ဒီးအထံကီၢ်သ့ၣ်တဖၣ်မနုၤလဲၣ် ထံကီၢ်ဒ်သိးအမ့ၢ်ဒၣ် Lebanon, Syria နီၤ ကီၢ်စူၤရံမ့ၢ်ဧါ မ့ၢ်ဝံၤန့ၣ် Egypt ကီၢ်အဲၤကူပတူး မ့ၢ်ဝံၤန့ၣ် Iraq နီၤ Iran နီၤ ဒီးအဝဲန့ၣ် Saudi Arabia နီၤ United Arab Emirates နီၤ ပှၤသ့ၣ်တဖၣ် ဒီးတကးဒံးဘၣ်လၢ Kazakhstan နီၤ လၢအဖီခိၣ်ဖဲန့ၣ်သ့ၣ်တဖၣ်နီၤ Pakistan မနုၤမတၤသ့ၣ် ပှၤဒ်န့ၣ် Arab သ့ၣ်တဖၣ်နီၤ အဃိသတးန့ၣ်နီၤ အါတက့ၢ် Pakistan န့ၣ် အလီၤဂာ်လၢကီၢ်လၤသူအဒူၣ်နီၤ အဝဲသ့ၣ်တမ့ၢ်သဝီ Arab ဘၣ် နာ်က့ အဝဲန့ၣ် Afghanistan, Tajikistan နီၤ ထံကီၢ်တဘျုးဘ့ၣ်တဝဲလၢအကဲဝဲဒၣ် Arab အဘီအမုၢ်တဝဲ ဒီးအဝဲသ့ၣ်တဖၣ်ထံၣ်ဘၣ်ဝဲဒၣ်နီၤ ပှၤယူဒၤဖိလၢအဝဲသ့ၣ်သးဟ့ဝဲဒၣ်သပှၢ်တၢၢ်နီၤ ပှၤယူဒၤဖိဒီး အမဲရကၤလၢအမ့ၢ်ဒၣ်ပှၤခရံာ်ဖိဒီး တၢ်ပာ်ဒ်ပှၤခရံာ်ဖိထံကီၢ်လၢအဝဲသ့ၣ်သးဟ့ဝဲဒၣ်သပှၢ်တၢၢ်နီၤ ဒုးဝဲဒၣ် Palestine လၢအမ့ၢ်ဝဲဒၣ်အဝဲသ့ၣ်ကလုာ်ဒူၣ်လၢမ့ၢ်စ့ၢ်ကီးဒၣ် Arab ကလုာ်ဒူၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ အဝဲန့ၣ်တၢ်သးဟ့သ့ၣ်တဖၣ် တၢ်သးဒိၣ်သ့ၣ်တဖၣ်န့ၣ် ဒိၣ်ထီၣ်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 ဝဲဒၣ်လီၤနီၤ. ဒ်နထံၣ်ဘၣ်စ့ၢ်ကီးလီၤ လၢအမဲရကၤပူၤစ့ၢ်ကီးန့ၣ်နီၤ ပှၤလၢအဝဲန့ၣ် Muslim သ့ၣ်တဖၣ် လၢဟဲလၢ Arab ထံကီၢ်သ့ၣ်တဖၣ်န့ၣ်နီၤ အဝဲသ့ၣ် protest ဝဲဒၣ်နီၤ ထီဒါဝဲဒၣ်တၢ်ဒုးတၢ်ယၤဝဲအံၤနီၤ. ဘၣ်ဆၣ်ဒီးတမ့ၢ်လၢအဝဲသ့ၣ်ထီဒါဝဲဒၣ်တၢ်ဒုးတၢ်ယၤဝဲအံၤဘၣ်နီၤ အဝဲသ့ၣ်အဲၣ်ဒိးဝဲဒၣ်လၢပှၤယူဒၤဖိတဝဲန့ၣ် ကလီၤမၢ်ကွံာ်ဒၣ်လၢဟီၣ်ခိၣ်ဖီခိၣ် တမ့ၢ်ပှၤသ့ၣ်တဖၣ်လၢအထီဒါတၢ်ဒုးတၢ်ယၤဘၣ် တဘၣ်ဆိကမိၣ်ကမၣ်တဂ့ၤ. ဘၣ်မနုၤဃိလဲၣ်နီၤ အဝဲသ့ၣ်မ့ၢ်ထီဒါတၢ်ဒုးတၢ်ယၤန့ၣ်နီၤ ဖဲလၢလါ October 7 သီအနံၤနီၤ လၢ Hamas သ့ၣ်တဖၣ်န့ၣ် ဟဲနုာ်လီၤဒီး ဒုးဝဲဒၣ်အံၣ်စရ့လးန့ၣ် အဝဲသ့ၣ်တဲဒၣ်ဒ်လဲၣ် အဝဲသ့ၣ်တဲဒၣ် Happy October နီၤ. ခဲအံၤန့ၣ် အ Happy October ဝဲကဲဒံးဧါနီၤ အ Happy ဝဲ October ဝဲတကဲလၢၤနီတဂၤဘၣ်နီၤ. ဟီဒၣ်ယၢၤဒၣ်ဒီးအဲၣ်ဒိးဝဲဒၣ်လၢတၢ်ဒုးပတုာ် ဘၣ်ဆၣ်ဒီးလၢအခီၣ်ထံးလံၤလံၤန့ၣ်နီၤ အတကြၢးဆီၣ်ထွဲဝဲဒၣ် Hamas ဘၣ်နီၤ. ဒီးဒ်တၢ်ဂီၤတဘ့ၣ်နီၤ caricature တခါအံၤပာ်ဖျါဝဲအသိးနီၤ အံၣ်စရ့လးအသုးမုၢ်န့ၣ် အဝဲသ့ၣ်ဒီသဒၢဝဲဒၣ်အထံဖိကီၢ်ဖိနီၤ သူၣ်ထီၣ်အသးလၢဒီသဒၢအထံကီၢ် ကီၢ်ယူဒၤတဝဲနီၤ ကီၢ်အံၣ်စရ့လးတဝဲနီၤ ကီၢ်တၢ်စံးပာ်တဝဲ ဘၣ်ဆၣ်ဒီးမ့မ့ၢ်ဒၣ် Hamas သ့ၣ်တဖၣ်န့ၣ် အဝဲသ့ၣ်သူၣ်လီၤသးလၢတၢ်သးဟ့နီၤ သးဟ့ပှၤယူဒၤဖိနီၤ တအဲၣ်ဒိးလၢပှၤယူဒၤဖိအထံကီၢ်အိၣ်လၢဖဲန့ၣ်ဘၣ် တက့ဖိနာ်က့တအဲၣ်ဒိးဘၣ်. အဃိသတးန့ၣ် အဝဲသ့ၣ်သူဝဲဒၣ်ပှၤကမျၢၢ်နီၤ သူဝဲဒၣ်ပှၤ Palestine ဖိလၢအအိၣ်ဝဲဒၣ်လၢ Gaza သ့ၣ်တဖၣ်နီၤ ပာ်ဝဲဒၣ်ပှၤကမျၢၢ်လၢတၢ်မဲာ်ညါ မ့ၢ်ဝံၤန့ၣ်နီၤ ခးလီၤဝဲဒၣ်မျိာ်သၣ်သ့ၣ်တဖၣ်ဒီး တုၤမ့ၢ်လၢ နဒုၣ်နဒါဒုးနၤန့ၣ် နမ့ၢ်တဒုးဆၢဘၣ်အီၤဒ်န့ၣ်နီၤ တၢ်လၢ မုၢ်ထီၣ်တၢ်ခၢၣ်သးန့ၣ်နီၤ နကဘၣ်ဒူ နကဘၣ်ဘူၣ်လီၤနီၤ တၢ်လၢ Arab သ့ၣ်တဖၣ်န့ၣ် ဒူဒိၣ်မးနီၤ မၤသံပှၤန့ၣ် ဒီးတဲာ်ပှၤကိးလၢပှၤကမျၢၢ်ကျါ ပှၤဒူန့ၣ်ပှၤဒူမးနီၤ နမ့ၢ်တဒူန့ၢ်ဒံးအီၤဘၣ်န့ၣ်နီၤ နအိၣ်လၢအကျါဒ်န့ၣ် ကယီၢ်တံၢ်လီၤနၤဒ်လီၤတံၢ်လီၤနီၤ တၢ်လၢအဝဲန့ၣ် Arab သ့ၣ်တဖၣ်န့ၣ် ဂဲၤထီၣ်လၢမုၢ်ဂီၤန့ၣ် ကိးသတြီၤထီၣ်ဝဲဒၣ် မ်တၢ်သံလီၤဘၣ်အမဲရကၤတက့ၢ်, မ်တၢ်သံလီၤဘၣ်ပှၤစံယိၤဖိ ပှၤယူဒၤဖိတက့ၢ်နီၤ. အဝဲန့ၣ်ကိးဝဲဒၣ်ဒ်န့ၣ်နီၤ. မ့ၢ်ဝံၤန့ၣ်နီၤ သူၣ်လီၤဝဲဒၣ်တၢ်သးဟ့အချံလၢ အဖိအလံၤသ့ၣ်တဖၣ်လၢ generation generation သ့ၣ်တဖၣ်နီၤ လၢပှၤယူဒၤဖိန့ၣ် မ့ၢ်ပှၤဟဲလီၤစၢၤလၢအဝဲန့ၣ် တၢ်အုၣ် မ့ၢ်ပှၤသ့ၣ်တဖၣ်လၢအဝဲန့ၣ် အကဲဝဲဒၣ်ထီၣ်အလီၤသးဘၣ်အၢမ့ၢ်နီၤ. မ့ၢ်ပှၤသ့ၣ်တဖၣ်လၢအမၤသံဝံသ့ၣ်တဖၣ်အဃိန့ၣ်နီၤ သူၣ်လီၤဝဲဒၣ်လၢပှၤကဘၣ်ထီဒါဒၣ်ပှၤယူဒၤဖိနီၤ. အဃိသတးန့ၣ်နီၤ ဒ်ယမ့ၢ်ဒၣ်ပှၤဟီၣ်ခိၣ်ဖိတဂၤအသိးန့ၣ်နီၤ ယထံၣ်ဘၣ်ဝဲဒၣ်နီၤ ပှၤကမျၢၢ်အတၢ်တူၢ်ဘၣ်လၢ Gaza န့ၣ် ယသးဘၣ်ဒိ ဘၣ်ဆၣ်ဒီးနီၤ ယဆၢထၢၣ်ဒီးအံၣ်စရ့လးခီဖျိလၢနီၤ အံၣ်စရ့လးတဝဲန့ၣ် ကဘၣ်န့ၢ်ဝဲဒၣ်ထံကီၢ်တၢ်သဘျ့ဝဲလၢလၢပှဲၤပှဲၤဒီးအဒုၣ်ဒါသ့ၣ်တဖၣ်အံၤန့ၣ်နီၤ ကဘၣ်ပျံၤဝဲဒၣ် အံၣ်စရ့လးတဝဲန့ၣ် ကဘၣ်ဆၢထၢၣ်ဝဲဒၣ်လၢ hyena အကျါ ဒ်ခ့ယုၢ်တဒုအသိးနီၤ. Hyena န့ၣ် ပှၤကိးလၢအဝဲန့ၣ် ပှၤကညီကျိာ်ကလဲၣ်သ့ၣ်ညါဘၣ်. နကွၢ်ဘူး Lion King တၢ်ဂီၤမူဧါ, Lion King တၢ်ဂီၤမူန့ၣ် hyena သ့ၣ်တဖၣ်န့ၣ် ကဟဲတွံတၢ် ကဟဲတွီတၢ်လီၤနီၤ. အဃိသတးန့ၣ်နီၤ အံၣ်စရ့လးတဝဲန့ၣ် ကဘၣ်ကဲဝဲဒၣ်ဒ် ခ့ယုၢ်တဒုအသိးနီၤ ကဘၣ်ဒူဝဲဒၣ်နီၤ ဒီးကဘၣ်ဆူၣ်ဝဲဒၣ်. အမ့ၢ်တဒူ အမ့ၢ်တဆူၣ်ဘၣ်န့ၣ်နီၤ ပှၤအံၣ်စရ့လးဖိသ့ၣ်တဖၣ်န့ၣ် ပှၤကမၤဘျ့ကွံာ်အီၤလၢဟီၣ်ခိၣ်ဖီခိၣ်. တၢ်လၢပှၤအံၣ်စရ့လးဖိသ့ၣ်တဖၣ် မ့ၢ်ယွၤပှၤဃုထၢန့ၣ် မုၣ်ကီၤလံၢ်သ့ၣ်ညါန့ၣ် မုၣ်ကီၤလံၢ်တအဲၣ်နီတစဲးဘၣ်. အဃိန့ၣ်နီၤ လၢစိၤသ့ၣ်တဖၣ်အပူၤန့ၣ် နထံၣ်လီၤ အံၣ်စရ့လးဖိဒီး ဘၣ်တၢ်ကျဲးစၢးမၤလီၤမၢ်ကွံာ်ဝဲဒၣ်လၢဟီၣ်ခိၣ်ဖီခိၣ်နီၤ. လၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီန့ၣ် ပှၤမၤသံညါလၢဃုကကွဲၢ်ညါနီၤ. အံၣ်စရ့လးဖိသ့ၣ်တဖၣ်န့ၣ် ဘၣ်သလၣ်လီၤသးလၢဟီၣ်ခိၣ်တၢ်နၢၤထံနီၤ. တကုတုၤမ့ၢ်လၢအံၣ်စရ့လး 12 ဒူၣ်ဒၣ်လဲာ် လီၤမၢ်တုၤလၢခဲအံၤနီၤ မ့ၢ်ဝဲန့ၣ် လဲၤအိၣ်လၢမုၢ်ထီၣ်မုၢ်နုာ်ဖဲလဲၣ်န့ၣ် ပှၤတသ့ၣ်ညါဘၣ်နီၤ. တနီၤန့ၣ် ပှၤတဲလၢတုၤလၢ Africa အကျါ, တနီၤလၢကီၢ်မိၢ်ပှၢ် Asia အပူၤ, တနီၤန့ၣ် အိၣ်တ့ၢ်လၢမုၢ်ထီၣ်တၢ်ခၢၣ်သးလၢ Tajikistan လၢဖဲလဲၣ်နီၤ, လၢအံၣ်စရ့လးအထံကီၢ်ပူၤန့ၣ်နီၤ အိၣ်တ့ၢ်အါတက့ၢ်မ့ၢ်ဒၣ် တဒူၣ်ခံဒူၣ်နီၤ, လၢပသ့ၣ်ပကိးညီနုၢ်လၢပှၤယူဒၤ ပှၤယူဒၤ, နာ်က့ပှၤယူဒၤန့ၣ်မ့ၢ်ဒၣ်တဒူၣ်လီၤ. အံၣ်စရ့လးန့ၣ် ခဲလၢာ်ခဲဆ့န့ၣ်နီၤ 12 ဒူၣ်မ့ၢ်ဧါနီၤ. အဃိသတးန့ၣ်နီၤ အံၣ်စရ့လးတဝဲန့ၣ် ကဘၣ်ဒူဝဲဒၣ် ကဘၣ်ဆူၣ်ဝဲဒၣ်နီၤ လၢအဒုၣ်ဒါအကျါနီၤ, အဒုၣ်ဒါအိၣ်ဝးတရံးအီၤဒ်အံၤနီၤ, အမ့ၢ်တဒူဝဲဒၣ် အမ့ၢ်တဆူၣ်ဝဲဒၣ်န့ၣ်နီၤ အဒုၣ်ဒါတဝဲန့ၣ် ကယီၢ်လီၤပှီၢ်ကွံာ်ဝဲဒၣ်အီၤ, အဒုၣ်ဒါတဝဲန့ၣ်နီၤ ကမၤလီၤပှီၢ်ကွံာ်ဝဲဒၣ်ဝ့ၢ်ယရူၤၡလ့ၣ် ဒီးကသူၣ်ထီၣ်ဝဲဒၣ်အတၢ်ဘူၣ်တၢ်ဘါတဝဲနီၤ, ဒီးကမၤဟးဂီၤကွံာ်ဝဲဒၣ်စီၤဒၤဝံးအစၢၤသွဲၣ် ဒီးကမၤဟးဂီၤကွံာ်ဝဲဒၣ်နီၤ စီၤယၤကိာ်အဖိအလံၤသ့ၣ်တဖၣ် စီၤအၤဘြၤဟၣ်အဖိအလံၤသ့ၣ်တဖၣ်နီၤ. ဘၣ်ဆၣ်ဒီးနီၤ ဒီပုၢ်ဝဲၢ်အံၤ တဆိကမိၣ်လၢကစၢ်ယွၤကပျဲဝဲဒၣ်တၢ်ဝဲအံၤကကဲထီၣ်ဘၣ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ ပအဲၣ်ဒိးဝဲဒၣ်လၢအံၣ်စရ့လးမၤနၢၤတၢ် ဒီးပအဲၣ်ဒိးဝဲဒၣ်လၢတၢ်ဒုးတၢ်ယၤတဝဲလၢ မုၢ်ထီၣ်တၢ်ခၢၣ်သးဝဲန့ၣ်န့ၣ်နီၤ ကပတုာ်ကွံာ်ဝဲဒၣ်လၢအဆိအချ့လၢအံၣ်စရ့လးအတၢ်မၤနၢၤဒၣ်ဝဲ, ဒီးဒုၣ်ဒါသ့ၣ်တဖၣ်န့ၣ်နီၤ ဒ်သိးအသုတဂဲၤထၢၣ်ခးဆူညါဒ်သုတဘူးလၢၤတဂ့ၤနီၤ. ဘၣ်မနုၤဃိလဲၣ်နီၤ ခဲအံၤန့ၣ် အဝဲသ့ၣ်နီၤ ကြၢးဝဲန့ၣ် မၤလိန့ၢ်တၢ်လံမ့ၢ်နီၤ, အဟဲမၤသံဝဲဒၣ်ပှၤအံၣ်စရ့လးဖိ 1400 ဂၤန့ၣ် ခဲအံၤန့ၣ် အပှၤကမျၢၢ်တဝဲန့ၣ်နီၤ သံဝဲဒၣ်အဂၤ 7000 ဘျဲၣ်လံနီၤ. အန့ၣ်မးန့ၣ် တၢ်ဒုးတၢ်ယၤတပတုာ်ဒံးဘၣ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ တနံၤညါအံၤန့ၣ် မ့ၢ်ဝဲဒၣ် အံၣ်စရ့လးတၢ်ဒုးန့ၣ်လီၤနီၤ. ကဲနီၤ သုတၢ်ထံၣ်အိၣ်ဝဲဒၣ်ဒ်လဲၣ်န့ၣ် ပကကွၢ်ဝဲဒၣ်တက့ၢ်နီၤ. Hello, Pabi Boo. Nice to see you. Nice to see you too နီၤ. Good job. စီၤဖိ တၢ်ဘျုး စီၤကရဲ တၢ်ဖီ အိၣ်ဆူၣ်အိၣ်ချ့ဧါ, ယဲယအိၣ်ဆူၣ်ထီၣ်က့ၤနံၤညါအံၤလီၤနီၤ. ကရဲ Hapa, so sad နီၤ. There are 12 siblings of Israeli. Most of Jews are know. Where do other group live nowadays နီၤ. တလၢ်လီၤသးတကုလီၤ. အဝဲန့ၣ် တနီၤန့ၣ် တဲဝဲဒၣ်လၢ အံၣ်စရ့လးဖိအဒူၣ်အိၣ်ဝဲဒၣ်တဒူၣ်လၢ မနုၤလဲၣ် လၢကီၢ်အံသံယိပံယၤဖဲန့ၣ်ဧါ, ဘၣ်ယၤလၢနံၤ အဝဲန့ၣ် နံၣ်ပီ နံၣ်ပီဧါ မ့ၢ်လၢကီၢ်လၤသူကီၢ်ကလံၤစိးဖဲန့ၣ်စ့ၢ်ကီး ပှၤအိၣ်ဝဲဒၣ်တဒူၣ်နီၤ. အဝဲသ့ၣ်တဲစ့ၢ်ကီးဝဲဒၣ်လၢဟဲလီၤစၢၤလၢ ပှၤအံၣ်စရ့လးဖိ 12 ဒူၣ်အကျါဒီး အဝဲသ့ၣ်အတၢ်အလုၢ်အလၢ်ထူသနူသ့ၣ်တဖၣ်န့ၣ်နီၤ လၢအဘၣ်ထွဲန့ၣ်အိၣ်ဒီးဒူၣ်. ဒ်န့ၣ်အသိးန့ၣ် တၢ်စံးစ့ၢ်ကီးဒၣ်လၢ Pakistan အပူၤန့ၣ်နီၤ အံၣ်စရ့လး 12 ဒူၣ်အကျါဖဲန့ၣ် အကိးလီၤသးလၢအံၣ်စရ့လးဖိအိၣ်စ့ၢ်ကီးဝဲဒၣ်တဒူၣ်နီၤ. ဒီးအဝဲသ့ၣ်အတၢ်လုၢ်ထီၣ်ပာ်ထီၣ်မတၤသ့ၣ်န့ၣ် ဒ်သိးပှၤအံၣ်စရ့လးကဒီးနီၤ. ပှၤကညီဖိတနီၤနာ်က့ ဒိကိးလီၤသးလၢအကဲအံၣ်စရ့လးဖိက့ but I don't know နီၤ. ဘၣ်မနုၤဃိလဲၣ် ယတထံၣ်ဝဲဒၣ်လၢ လုၢ်လၢ်ထူသနူလၢအဝဲန့ၣ် အဘူးလိာ်သးဘၣ်. ဘၣ်မနုၤဃိလဲၣ် ကလုာ်ဒူၣ်လၢယထံၣ်ဝဲဒၣ်လၢပှၤလဲၤ document ပာ်လၢအတဲဝဲဒၣ်လၢ အကဲပှၤအံၣ်စရ့လးဖိဟဲလီၤစၢၤအဒူၣ်န့ၣ် အတၢ်ကူတၢ်ကၤမ့ၢ်ဂ့ၤ ဒီးအလုၢ်ထီၣ်ပာ်ထီၣ်တၢ်ဒီးအဖီအတ့ၢ်အီၣ်တၢ်မ့ၢ်ဂ့ၤန့ၣ်နီၤ လီၤဂာ်ဖးဒိၣ်ညါဒ်လၢအံၣ်စရ့လးလၢပျၢၤဒံးမး. မ့မ့ၢ်ပှၤကညီဖိန့ၣ် အကျိာ်အီၤဒ်န့ၣ်နီၤ တလီၤဂာ်စ့ၢ်ဘၣ်နီၤ. လၢတၢ်လုၢ်တၢ်ပာ်သ့ၣ်အီၤဒ်န့ၣ် ယတသ့ၣ်ညါစ့ၢ်ကီးဘၣ်နီၤ. ဘၣ်သ့ၣ်သ့ၣ်ကမ့ၢ်ခီဖျိလၢနံၣ်လါသ့ၣ်တဖၣ်အါဒီး တၢ်ဒ်ပမံၤအသိး ပှၤကညီဒီးညီနီၤ ဟံးထီၣ်ဖီၣ်ထီၣ်ပှၤကလုာ်ဂၤတၢ်ဆဲးတၢ်လၤမတၤသ့ၣ်ဒီး လဲၤတဆီဆီဆီတလဲဆီဆီအဃိသတးန့ၣ် အထူအထံးန့ၣ် လီၤမၢ်ဃီအတယာ်တဘၣ်ဘၣ်နီၤ. မ့ၢ်အဒ်သိးဒ်သိးတခါလၢပှၤကံစုဧါနီၤ တၢ်တခါန့ၣ်အီၤဒ်န့ၣ် အဒ်သိးနီၤ အနီၢ်ကီၢ်န့ၣ် အဃိန့ၣ် တၢ်လၢတၢ်ကံစုဒီးအဝဲန့ၣ် တၢ်အီၣ်ဃဲၤအီၣ်ဘှးသ့ၣ်န့ၣ်နီၤ နမ့ၢ်က့ၤ trace ကွၢ်န့ၣ် အနီၢ်ကီၢ်န့ၣ် အဒ်သိးလၢပျၢၤလၢဝဲန့ၣ် အံၣ်စရ့လးတနီၤအတၢ်လုၢ်ထီၣ်ပာ်ထီၣ်သ့ၣ်ကအိၣ်မးနီၤ. ဘၣ်ဆၣ်ဒီး အဝဲန့ၣ် solid evidence နီၤ ပတထံၣ်ဘၣ်နီၤ. အဃိသတးန့ၣ် ပတဲတၢ်လီၤလၢတၢ်နာ်လီၤ တၢ်ထံၣ်အီၤဒီး ပတသ့ၣ်ညါဘၣ်မးနီၤ. That's just my opinion, okay? Hello, Ocean. Thank you, teacher, for sharing. May God bless, may God continue bless Israel and God people. လိုက်ဂူထဲ ငရုတ်သီးတစ်တန်လောက် လောင်းထည့်မီးနဲ့ ရှို့ပစ်လိုက် ပြီးရောနော် ဝံၤကတၢၢ်လီၤ. Iran and USA are fighting right now. Yes နီၤ ခဲခဲအံၤစ့ၢ်ကီးန့ၣ်နီၤ တၢ်စံးဝဲဒၣ်လၢအဝဲန့ၣ် Syria ဖဲန့ၣ်န့ၣ် တၢ်ထံၣ်န့ၢ်ဝဲဒၣ် Iran နီၤ အဝဲန့ၣ် Iran နီၤ အဝဲန့ၣ် အမဲရကၤကိးလၢ Iran ဘၣ်ဆၣ်ဒီးအဝဲန့ၣ် ပှၤကိးလၢ Iran နီၤ အကစၢ်တဲဝဲဒၣ် ပှၤ Iran ဖိတဲဘၣ်ကိးလၢ Iran မးနီၤ. Okay, anyway နီၤ တၢ်ဒုးကဲထီၣ်စ့ၢ်ကီး yes နီၤ လၢတၢ်ဒုးကဲထီၣ်န့ၣ် ခီဖျိဝဲဒၣ်လၢ တၢ်တဲဝဲဒၣ်လၢ Iran အသုးတဝဲန့ၣ် လဲၤဒုးဝဲဒၣ်အမဲရကၤသုးလၢအအိၣ်ဝဲဒၣ်လၢ Syria အဝဲန့ၣ် Syria နီၤ ကီၢ်စူရ့ပူၤဖဲန့ၣ်နီၤ. အဃိသတးန့ၣ် တၢ်ဒုးတၢ်ယၤန့ၣ် ကဲထီၣ်စ့ၢ်ကီးနီၤ. အဃိသတးန့ၣ်နီၤ ခဲအံၤန့ၣ် အမဲရကၤဒုးဒီး Iran သုးစ့ၢ်ကီး, ဒီးအမဲရကၤသုးလဲၤမၤစၢၤစ့ၢ်ကီးဝဲဒၣ် အံၣ်စရ့လး, အံၣ်စရ့လးဒီးအဝဲန့ၣ် Hamas တၢ်ဒုးဖးဒိၣ်ဖဲန့ၣ် Hezbollah လၢ အဝဲန့ၣ် အံၣ်စရ့လးသုးတၢ်ဒုးဖဲန့ၣ်ကဲထီၣ်ကဒီးနီၤ. အဃိသတးန့ၣ် ခဲခဲအံၤန့ၣ်နီၤ ဒ်ယတဲမုၢ်ကီးလီၤနီၤ မုၢ်ထီၣ်တၢ်ခၢၣ်သးန့ၣ် လီၤဂာ်ဒ်သိးမ့ၣ်ပိၢ်တဖျၢၣ်လၢ ready လၢကပိၢ်ဖးလီၤနီၤ. အဃိသတးန့ၣ် ယတအဲၣ်ဒိးလၢတၢ်ဒုးတၢ်ယၤလၢအကဲဟီၣ်ခိၣ်တၢ်ဒုးဖးဒိၣ်ကဲထီၣ်ဘၣ်နီၤ, လီၤပျံၤဒိၣ်မးနီၤ. ဒီးပမ့ၢ်အိၣ်ဒၣ်လီၤလၢအမဲရကၤဒၣ်လဲာ်န့ၣ်နီၤ တဘၣ်ဆိကမိၣ်ဒိၣ်တဂ့ၤနီၤ. Why? Because အဝဲန့ၣ် ဟီၣ်ခိၣ်တၢ်ဒုးဖးဒိၣ်တၢတဘျီခံဘျီဘျီန့ၣ် သုက့ၤကွၢ်က့ၤ America history နီၤ, တၢ်ဖှီၣ်တၢ်နး တၢ်ကီတၢ်ခဲ တၢ်သံတၢ်ပှၢ်ဆံးအါလဲၣ်နီၤ. Don't let the history repeat နီၤ. ပှၤလၢအတဲ ဟီၣ်ခိၣ်တၢ်ဒုးဖးဒိၣ်သၢဘျီဘျီ မ့ၢ်ကဲထီၣ်ဒ်သးခုလီၤ. မ့ၢ်ပှၤသ့ၣ်တဖၣ်န့ၣ် အတဖးဘူးတၢ်စံၣ်စိၤတဲစိၤဒီး အတမၤလိဝဲနီတဘျီဘၣ်လီၤ. ဘၣ်မနုၤဃိလဲၣ်နီၤ လီၤပျံၤဒိၣ်မးနီၤ. ပှၤ တၢ်လၢဟီၣ်ခိၣ်တၢ်ဒုးဖးဒိၣ်တၢတဘျီခံဘျီဘျီန့ၣ် drone မးတအိၣ်ဘၣ်နီၤ, drone တအိၣ်ဘၣ်နီၤ. အဝဲန့ၣ် တၢ်စုကဝဲၤလၢမုၢ်မဆါတနံၤလၢ nuclear သ့ၣ် တၢ်စုကဝဲၤဖးဒိၣ်လၢ ပှၤတ့ထီၣ်လီၤဘီလီၤမုၢ်မးတအိၣ်ဘၣ်န့ၣ် ပှၤသံလၢ အကလီၢ်သ့ၣ်ကလီၢ်သ့ၣ်ညါနီၤ, ထီၣ်ဘးလၢကကွဲၢ်သ့ၣ်ညါ. မုၢ်မဆါတနံၤညါ တၢ်ဒုးမ့ၢ်ကဲထီၣ်န့ၣ်နီၤ ကဘၣ်ဒိဝဲဒၣ်ဟီၣ်ခိၣ်ဒီဘ့ၣ်လီၤနီၤ. ဒီးဘၣ်မနုၤဃိလဲၣ် အတၢ်ဒိလီၤမ့ၢ်ဧါနီၤ. ပအိၣ်လၢအမဲရကၤန့ၣ်နီၤ အဝဲန့ၣ် တၢ်ဆူးတၢ်ဆါနီၤ လၢအဟဲထီၣ်ဝဲဒၣ်လၢ Wuhan လၢတရူးကီၢ်န့ၣ် ဘၣ်ဒံးဘၣ်ဒိဟီၣ်ခိၣ်ဒီဘ့ၣ်မ့ၢ်ဧါနီၤ. 2019 2020 နီၤ လၢ 2021 ထီၣ်အပူၤနီၤ တၢ်သၢနံၣ်ဝဲန့ၣ်န့ၣ်နီၤ တၢ်မၤသးဒ်လဲၣ် ဟီၣ်ခိၣ်ဒီဘ့ၣ်န့ၣ် တၢ်ပျံၤတၢ်ဖုးလီၤဘၣ်ပှၤ မ့ၢ်ပဘၣ်ယိၣ်လၢပကလီၤဒိဧါနီၤ. တၢ်ဆူးတၢ်ဆါဟဲဖးဟဲလၢဖဲလဲၣ်အီၤ ပတသ့ၣ်ညါဘၣ် ကသံၣ်ကသီဒီးတအိၣ်ဘၣ် မ့ၢ်ပှၤတဲတၢ်ဆါဝဲအံၤအနီၢ်ကီၢ်ဧါ ပတသ့ၣ်ညါလၢအဘျါအီၤ ပတသ့ၣ်ညါလၢ ပှၤလဲၤလၢတၢ်ဆါဟံၣ်အီၤဒီးပှၤသံဒီဒူၣ် ပှၤအိၣ်လၢဟံၣ်တနီၤဒီးပှၤသံဒီး ပှၤဆိးက့ဂၤဒီးနီၤ ဒီးပှၤမၢဂၤဒီးပဆဲးကသံၣ်နီၤ ဆဲးတဘူၣ်ဒီးဘၣ်ဆဲး မ့ၢ်တဆဲးဘၣ်ဒီးဟးထီၣ်က့ၤလီၤသ့. အဃိသတးန့ၣ်နီၤ တၢ်တစဲးဖိလၢမးန့ၣ် တၢ်တၢထီၣ်တၢလီၤညါဟီၣ်ခိၣ်ဒီဘ့ၣ်နီၤ တၢ်ဒုးတၢ်ယၤမ့ၢ်ကဲထီၣ်န့ၣ်နီၤ လီၤပျံၤစ့ၢ်ကီးလီၤနီၤ. ဒီးခဲခဲအံၤန့ၣ်နီၤ ပဝဲလၢကဲပှၤခရံာ်ဖိတဖၣ်န့ၣ် ပလီၢ်သးနီၤ လီၤဆီဒၣ်တၢ်ပှၤလၢအမဲရကၤဖိသ့ၣ်တဖၣ်န့ၣ် တၢ်ဟးထီၣ်က့ၤလီၤန့ၣ် ပလီၢ်သးနီၤ. ဒုၣ်ဒါသ့ၣ်တဖၣ်နီၤ ဒုၣ်ဒါလၢအမ့ၢ်ဝဲဒၣ်ပှၤ terrorist သ့ၣ်တဖၣ်အိၣ်လၢဟီၣ်ခိၣ်ဒီဘ့ၣ် ဒီးအဝဲသ့ၣ်တဖၣ်ကမၤကးက့ၤတၢ်လီၤ. တၢ်ဒုးလၢအကဲထီၣ်ဝဲဒၣ်လၢကီၢ်အံၣ်စရ့လးဝဲန့ၣ်နီၤ စိာ်ခီအသးလၢဟီၣ်ခိၣ်ဒီဘ့ၣ်လီၤ. အဃိသတးန့ၣ်နီၤ ပကဘၣ်ပလီၢ်စ့ၢ်ကီးသးနီၤ. ပအိၣ်မူဝဲဒၣ်မုၢ်နံၤမုၢ်သီလၢအလီၤပျံၤနီၤ. ပအိၣ်မူဝဲဒၣ်လၢမုၢ်နံၤခံကတၢၢ်န့ၣ် ပတဲဝဲဒၣ်သ့လီၤနီၤ. Good morning, happy Sunday. We pray for Israel country and leader and leader. Oh, God bless them. Taylor Flower, I miss you guys too. Why Joe Biden not say anything about protest နီၤ. ခဲခဲအံၤန့ၣ် တၢ်လီၢ်ဘၣ်ယိၣ်လၢအဝဲန့ၣ် အမဲရကၤ Congress ပူၤန့ၣ်နီၤ အလီၤဖးနီၤ စံးတၢ်န့ၣ် ပှၤလၢ တဒ်သိးလၢ်လၢအပူၤကွံာ် လၢအပူၤကွံာ်န့ၣ် ပှၤမ့ၢ် vote လၢဆီၣ်ထွဲအံၣ်စရ့လးန့ၣ် yes ကိးဂၤဒဲး. ခဲခဲအံၤန့ၣ်နီၤ ပှၤ vote လၢအတဆီၣ်ထွဲအံၣ်စရ့လးန့ၣ် အိၣ်တဘျုးဂၤလံနီၤ. အဃိသတးန့ၣ်နီၤ လီၤဘၣ်ယိၣ်စ့ၢ်ကီးလီၤနီၤ. Hello, ရှမ့ၢ်ဖီ လေဝိဖိ အစ္စရေးထက်ကပါ။ ဟုတ်တယ် လေဝိဖိလည်း အစ္စရေးထက်ကပါ။ သရၣ်မုၣ်နတဲတၢ်န့ၣ် ယကနၣ်မုာ်ဒိၣ်မး တၢ်ဘျုးလီၤနီၤ. Every day I be waiting for your news. I'm happy you come back. You're welcome နီၤ. တမၤကတသီခံသီန့ၣ် တဘၣ်တဲလၢအဝဲန့ၣ် မၤတၢ်ကစီၣ်န့ၣ်နီၤ ကသးမၤတပၢၢ်ဘၣ်. တနံၤညါအံၤမးန့ၣ် ယပီကသးပၢၢ်လီၤနီၤ. ဆိးက့မ့ၢ်ဆိးက့အီၤန့ၣ် ယလီၤဘှံးညါခံသီသၢသီအံၤနီၤ. We love Israel. Amen, amen နီၤ. ပှၤသးပှၢ်တဲဝဲ တၢ်တထါလဲၤခံထါနီၤ. True နီၤ, true နီၤ. Okay နီၤ, အဃိန့ၣ် ဒီပုၢ်ဝဲၢ်သ့ၣ် တဟါညါအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်နီၤ. သုက share ဝဲဒၣ် subscribe စ့ၢ်ကီးလၢ The Karen Post YouTube channel ဖီလာ် စ့ၢ်ကီးယၤ thumbs up နီၤ, ကွဲးလီၤ comment နီၤ. နၤလၢအဂ့ၤကိးဂၤဒဲး Happy Sunday နီၤ. ဝဲန့ၣ် ပကထံၣ်လိာ်သးလၢခဲမုၢ်ဆ့ၣ်နီၤ, ပကထံၣ်လိာ်သးလၢခဲမုၢ်ဆ့ၣ် ဃ့ဘါထုကဖၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်တၢ်မုာ်တၢ်ခုၣ်အဂီၢ်နီၤ. We have to carry the gun when we go to church. မ့ၢ်လဲၤလၢတရူးစိမိၤန့ၣ်နီၤ, တရူးသ့ၣ်မတၤသ့ၣ်န့ၣ် ပလီၢ်သးစီၣ်မဲာ်စီၣ်နါက့နီၤ, တရူးအတြဲၤသ့ၣ်မတၤသ့ၣ်န့ၣ် ကၢတံၢ်အီၤက့နီၤ. ဘၣ်မနုၤဃိလဲၣ်နီၤ, ပှၤ တမ့ၢ်လၢတဲပျံၤဘၣ်, နာ်က့တၢ်ကဲထီၣ်လၢအပူၤကွံာ်သ့ၣ်အိၣ်ဒီး အဝဲန့ၣ် ပဘၣ်ပလီၢ်သးနီၤ, အဲၣ်ဒိးစံးဒၣ်ကန့ၣ်လီၤနီၤ. ဟဲန့ၣ်ဆူ thank you, thank you, ကျေးဇူးတင်ပါတယ်နော်။ Okay နီၤ, နၤလၢဂ့ၤကိးဂၤဒဲးနီၤ. Good night everyone, take care, see you guys tomorrow.